ဂီၤလၢအဂ့ၤလီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. မုၢ်တဂီၤညါအံၤ ဒိးန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ် လၢကရ့လိာ်မုာ်လိာ်သးဒီးကစၢ်ယွၤအကလုၢ်ကထါ လၢဂီၤဒီးဆၢကတီၢ်နၣ်ရံၣ်အံၤ, ဒီးဒီပုၢ်ဝဲၢ်မိၢ်ပၢ်တနီၤလၢအိၣ်ဝဲဒၣ်လၢဆဲးကျိးန့ၢ်တီၢ်သ့ၣ်တဖၣ် ခီဖျိလၢတၢ်အိၣ်သးတၢ်ဆၢကတီၢ်ဒ်သိးလိာ်သးအဃိသတးဒီးန့ၣ် ဆၢဂ့ၤဆၢဝါလိာ်သကိးပသးစ့ၢ်ကီးလၢမ့ၢ်ဝဲဒၣ် နံၤလၢအဂ့ၤ, ဒီးဟါလၢအဂ့ၤ နၤလၢအဂ့ၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပနီၢ်ဆံးခါန့ၣ်န့ၣ် ဒ်ပအိၣ်ဒီးပတၢ်သ့ၣ်ညါနၢ်ပၢၢ်, ဒီး ဘၣ်မနုၤအဃိသတးလဲၣ်န့ၣ်န့ၣ် ပဝဲ ဘၣ်တၢ်သ့ၣ်ညါပှၤလၢအစူၢ်က့ၤနာ်က့ၤတၢ် ခရံာ်ဖိသ့ၣ်တဖၣ် ပဟံးန့ၢ်ပအိၣ်ဒီး ပကစၢ်သးဘိယ့ၣ်ၡူးခရံာ် လၢအမ့ၢ်ဝဲဒၣ် ပမ့ၢ်တဲဒုန့ၣ်န့ၣ် အိၣ်ဒၣ်တၢ်ဂီၤ လၢဘၣ်တၢ်ဆါဝဲဒၣ်လၢ ကျဲကပၤ, ဒီး ပပှ့ၤ ဒီးပပာ်လုၢ်ပာ်ပှ့ၤ ဒီးပကျးလီၤဝဲဒၣ်လၢပဟံၣ်ခိၣ်ထး, ဖဲလၢ ယနီၢ်ကစၢ်ဒၣ်ဝဲ ယနီၢ်ဆံးခါ ဒ်ယတၢ်သ့ၣ်ညါအိၣ်ဝဲဒၣ်အသိးန့ၣ်န့ၣ် ပတဲမးလၢ တၢ်လၢ ပဆိကမိၣ် ပကျးလီၤဃာ်လၢပဟံၣ်ခိၣ်ထးအံၤန့ၣ်န့ၣ် ပဆိကမိၣ်သးလၢ ပကစၢ်ယ့ၣ်ၡူးခရံာ် အနီၢ်ကစၢ်လီၤ. ပပာ်ဒိၣ်ပာ်ကဲ ဒီး မ့ၢ်တဲန့ၣ်န့ၣ် ဒ်ပဖိသၣ်ခါ ပမ့ၢ်ဘါထုကဖၣ်တဘီန့ၣ်န့ၣ် ပကွၢ်လီၤဝဲဒၣ်လၢတၢ်ဂီၤတဘ့ၣ်အံၤအမဲာ်လိၤလိၤ ဒီးပဃ့တၢ် တၢ်အံၤအဖီခိၣ်န့ၣ်န့ၣ် တနံၤညါအံၤ အသးအိၣ်က့ၤဟ့ၣ်ခီဟ့ၣ်နီၤက့ၤလၢ တၢ်သ့ၣ်တဖၣ်အံၤအဖီခိၣ်, ဒီးဖဲန့ၣ်န့ၣ် က့ၤသ့ၣ်နီၣ်ထီၣ်က့ၤဝဲဒၣ်တဘျီလၢ ပလဲၤထီၣ်ဝဲဒၣ်တၢ်မၤလိ, မ်ပလဲၤထီၣ်ဝဲဒၣ်တၢ်မၤလိတဘျီဒီး အန့ၣ်မ့ၢ်ဝဲဒၣ် နွံယၤသ့ၣ်သ့ၣ်န့ၣ် မ်သရၣ်တဂၤသိၣ်လိဝဲဒၣ် သုဟံၣ် ကစၢ်ယ့ၣ်ၡူးခရံာ်အဂီၢ်မ့ၢ်အိၣ်န့ၣ် မ်က့ၤ မၤဟးဂီၤ ဒီး ယီၢ်အီၤလၢသုခီၣ်, ဖဲန့ၣ်ပနၢ်ဟူတဘီန့ၣ်န့ၣ် တၢ်တခါအံၤ တၢ်သိၣ်လိတခါအံၤ နးဘၣ်ဝဲလၢပဂီၢ်, ဒီးနီၢ်နီၢ်တခီလၢခံ ပက့ၤသ့ၣ်နီၣ်ထီၣ်က့ၤ ဒီးလၢတၢ်သိၣ်လိတဆီတဆီအဖီခိၣ်, တၢ်ဒုးသ့ၣ်နီၣ်ထီၣ်က့ၤပှၤအဖီခိၣ်န့ၣ်န့ၣ် သရၣ်အဲၣ်ဒိးတဲဝဲဒၣ်လၢ တၢ်ဂီၤန့ၣ်မ့ၢ်ဒၣ်တၢ်ဂီၤလီၤ. ပတဘၣ် focus ပတဘၣ်ထံၣ်ဝဲဒၣ်လၢ တၢ်ဂီၤတခါအံၤအိၣ်ဒီး အတၢ်စိတၢ်ကမီၤ ပသးသု တစဲတုၤဝဲဒၣ်လၢတၢ်ဂီၤဝဲန့ၣ်တဂ့ၤ. အဲၣ်ဒိးတဲဝဲဒၣ်နီၢ်နီၢ်ခီန့ၣ် ပကဘၣ်ထံၣ်မ့ၢ်တုၤဝဲဒၣ်လၢ ပကစၢ်သးဘိယ့ၣ်ၡူးခရံာ် တမ့ၢ်ဝဲဒၣ် မ့ၢ်ဒၣ်တၢ်ပနီၣ်တခါလီၤ. တမ့ၢ်ဝဲဒၣ်လၢ ပကဘၣ် ပာ်လုၢ်ပာ်ပှ့ၤ ပာ်ဒိၣ်ပာ်ထီအီၤ ဒီးတုၤဒၣ်လဲာ်လၢပသး ကဘၣ်ဘူၣ်ထီၣ်ဘါထီၣ်က့ၤ တၢ်ဂီၤတခါအံၤန့ၣ်ဘၣ်. ဖဲန့ၣ်အဃိသတးဒီးန့ၣ် တဂီၤညါအံၤ သးအိၣ်ဟ့ၣ်ခီဟ့ၣ်နီၤဝဲဒၣ်ဘၣ်ဃးဒီး လံာ်ယိၤဟၣ်အဆၢဒိၣ် 3 အဆၢဖိ 14, 15 အံၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်တၢ်မၤအသးအဖီခိၣ်, ဒီး တၢ်ဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ဘၣ်ဃးဒီး လၢ လံာ်ယိၤဟၣ် 3 အပူၤန့ၣ်န့ၣ် ပှၤမ့ၢ်ဝဲဒၣ် စီၤနံၤကဒ့မုၣ်, စီၤနံၤကဒ့မုၣ် ဘၣ်ထွဲဒီးတၢ်အိၣ်ဖျဲၣ်ခံစုတစုန့ၣ်န့ၣ် ပကစၢ်ယ့ၣ်ၡူးခရံာ် သိၣ်လိဒုးနၢ်ပၢၢ်အဝဲ, စီၤနံၤကဒ့မုၣ်အဝဲနီၢ်ကစၢ်ဒၣ်ဝဲအတၢ်အိၣ်ဖျဲၣ်ခံစုတစုအဂ့ၢ်န့ၣ်န့ၣ် တနၢ်ပၢၢ်ဝဲလီၤတံၢ်လီၤဆဲး, ဖဲလၢအဝဲဟဲထံၣ်လိာ်သးလၢ ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဖဲလၢအဆၢဖိ 1 န့ၣ်, ဒီးပှၤကညီတဂၤဘၣ်ဃးဒီးပှၤဖၤရံၤၡဲအကျါ အမံၤစီၤနံၤကဒ့မုၣ်, ပှၤယူဒၤဖိအပဒိၣ်အိၣ်ဝဲတဂၤလီၤ. အဝဲဒၣ်ဟဲဆူယ့ၣ်ၡူးအအိၣ်လၢမုၢ်နၤဒီးစံးဘၣ်အီၤ, ရၤဘံဧၢ, ပသ့ၣ်ညါလၢနမ့ၢ်သရၣ်လၢအဟဲလၢယွၤအအိၣ်လီၤ. အဂ့ၢ်ဒ်အံၤ, တၢ်လီၤလးလၢနမၤန့ၣ် ယွၤမ့ၢ်တအိၣ်ဘၣ်ဒီးအီၤဘၣ်ဒီး ပှၤမၤတသ့ဘၣ်နီတဂၤဘၣ်. ဒီးမ့ၢ်ကွၢ်ကဒီးက့ၤဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တၢ်တဲကဒါက့ၤလၢအဝဲနီၢ်ကစၢ်ဒၣ်ဝဲကဘၣ်အိၣ်ဖျဲၣ်ဝဲဒၣ် ခံစုတစု, ဒီးအဝဲက့ၤတဲက့ၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် လၢတၢ်မနုၤလဲၣ်န့ၣ် စီၤနံၤကဒ့မုၣ်စံးဘၣ်အီၤ, ပှၤလၢအသးပှၢ်တ့ၢ်န့ၣ် အိၣ်ဖျဲၣ်ကသ့ဒ်လဲၣ်. နုာ်လီၤလၢအမိၢ်အဟၢဖၢပူၤခံစုတစု, ဒီးအိၣ်ဖျဲၣ်ဘၣ်ကသ့ဧါ. အဝဲအံၤန့ၣ်န့ၣ် မ့ၢ်ဝဲဒၣ်စီၤနံၤကဒ့မူး အဝဲအတၢ်တသ့ၣ်ညါ ကစၢ်ယ့ၣ်ၡူးခရံာ်အတၢ်ကတိၤဘၣ်ထွဲဒီး တၢ်အိၣ်ဖျဲၣ်ခံစုတစုအဂ့ၢ်. အဃိန့ၣ်ဒီး ကစၢ်ယ့ၣ်ၡူးခရံာ် ဟ့ၣ်ဒိဟ့ၣ်တဲာ်ဝဲဒၣ်လၢ ဘၣ်ထွဲဒီးလံာ်ယိၤဟၣ် ဆၢဒိၣ် 3 အဆၢဖိ 14, 15 အံၤစ့ၢ်ကီးန့ၣ်လီၤ. မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဒုးသ့ၣ်နီၣ်ထီၣ်ဒီး တၢ်အဒိအတဲာ်ဘၣ်ထွဲဒီးစီၤမိၤၡ့ အတၢ်ယူၢ်ထီၣ်ဝဲဒၣ် ဂုၢ်လၢအမ့ၢ်ဝဲဒၣ်တိၢ်ဘီ ဂုၢ်တိၢ်ဘီလၢပှၢ်မုၢ်ကနၢအဂ့ၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢလံာ် 2 မိၤၡ့ အဆၢဒိၣ် 21 အဆၢဖိ 4 ဒီး 2 န့ၣ်န့ၣ် အဝဲန့ၣ်တၢ်မၤအသးလၢ ပှၤအံၣ်စရ့လးဖိသ့ၣ်တဖၣ် လံာ် 2 မိၤၡ့ အဆၢဒိၣ် 21 အဆၢဖိ 4 ဒီးတုၤလၢ 9 န့ၣ်န့ၣ် အန့ၣ် ပထံၣ်ဘၣ်က့ၤဝဲဒၣ်ဘၣ်ဃးဒီး စီၤမိၤၡ့လၢ ကစၢ်ယွၤ စံၣ်ညီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ပမ့ၢ်ဖးကဘဲဒၣ်လၢအဆၢဖိ 4 န့ၣ်န့ၣ်, ဒီးဟးထီၣ်လၢကစၢၢ်ဃိာ် လၢကျဲပီၣ်လဲၣ်ဂီၤ ဒ်သိးအကလဲၤတရံးအဒိၣ်အကီၢ်လီၤ. ဒီးပှၤဂီၢ်မုၢ်အသူၣ်ကိၢ်သးဂီၤလၢကျဲအဃိလီၤ. ပမ့ၢ်တဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ်န့ၣ် မၤသးဒ်သိးဒီး တသးစူၤဝဲဒၣ် စီၤမိၤၡ့လၢၤဘၣ်. ဒီးမ့ၢ်ကွၢ်က့ၤလၢအဆၢဖိ 5 န့ၣ်န့ၣ်, ဒီးပှၤဂီၢ်မုၢ်ကတိၤထီဒါစီၤမိၤၡ့, သုဟဲစိာ်ပှၤလၢအဲၤကူပတူး ဒ်သိးပကသံလၢပှၢ်မုၢ်ကနၢဘၣ်မနုၤလဲၣ်. အဂ့ၢ်ဒ်အံၤ, ကိၣ်တအိၣ်, နီၣ်ထံတအိၣ်ဘၣ်, ဒီးပသးကလဲၤလၢကိၣ်ကလီကလီအံၤလီၤ. အဲၣ်ဒိးတဲဝဲဒၣ်လၢ တၢ်အီၣ်တဂီၢ်တသီၣ်အံၤန့ၣ်န့ၣ် မ့ၢ်တဲလိၤလိၤန့ၣ်န့ၣ် ပတအဲၣ်ဒိးအီၣ်လၢၤဘၣ်လီၤ. ဒ်ကစၢ်ယွၤဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် တနံၤဘၣ်တနံၤ လုၢ်အီၣ်လုၢ်အီဘၣ်ဆၣ်သနာ်က့န့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် ကအုကစွါက့ၤဝဲဒၣ် လၢကစၢ်ယွၤအတၢ်ဟ့ၣ်အီၤတနံၤဘၣ်တနံၤ လၢအတၢ်လုၢ်အီၣ်လုၢ်အီ တမၤဘၣ်လၢအစုဘၣ်, တသူၣ်ဘၣ်ဘၣ်, တဖျးဘၣ်ဘၣ်, တကုၢ်ဘၣ်ဘၣ်, ဘၣ်ဆၣ်သနာ်က့ ကစၢ်ယွၤလုၢ်အီၣ်အီၤတနံၤဘၣ်တနံၤ တနံၤဘၣ်တနံၤလၢအဝဲသ့ၣ်အဂီၢ်န့ၣ် လၢအီၣ်ဘၣ်ဝဲယဲၢ်သးန့ၣ်န့ၣ်န့ၣ် အဝဲသ့ၣ်န့ၣ်န့ၣ် ပတဲမးလၢ တသ့ၣ်ညါက့ၤယွၤအဘျုးအဖှိၣ်အမဲာ်ညါ ကဒုကဒ့ၣ်က့ၤ, ကဒုကဒ့ၣ်က့ၤ. အဃိသတးဒီး မ့ၢ်ကွၢ်က့ၤတၢ်ဂ့ၢ်အံၤအဖီခိၣ်န့ၣ် ဘၣ်ဘျီကီး ပဘၣ်က့ၤဆိကမိၣ်လီၤက့ၤပသး, တမ့ၢ်လၢပတဲက့ၤပှၤဂၤဘၣ်, လၢယနီၢ်ကစၢ်ဒၣ်ဝဲဒၣ်လဲာ်, တဘျီတခီၣ်န့ၣ်န့ၣ် ကစၢ်ယွၤလုၢ်အီၣ်လုၢ်အီပှၤ, ကစၢ်ယွၤဆှၢပှၤလီၤ. ဘၣ်ဘျီခီန့ၣ်န့ၣ် အဝဲလၢတၢ်ဆိၣ်ဂ့ၤအဖီခိၣ်န့ၣ်န့ၣ် ပတထံၣ်က့ၤတၢ်ဆိၣ်ဂ့ၤဘၣ်. မ့မ့ၢ်တခီ ပထံၣ်ဘၣ် ပထံၣ်ထဲတၢ်ကီတၢ်ခဲတကပၤ, ဒီးမၤသးဒ်သိးဒီးကစၢ်ယွၤအဘျုးအဖှိၣ်တခါန့ၣ်န့ၣ် စှၤဒိၣ်န့ၢ်ဒံးတၢ်ကီတၢ်ခဲသ့ၣ်တဖၣ်, ပဝဲသ့ၣ်တဖၣ်ပတၢ်အိၣ်မူ မၤအသးဒ်န့ၣ်, ဒ်သိးဒီးပှၤအံၣ်စရ့လးဖိ ကစၢ်ယွၤကတဲာ်ကတီၤကစီဒီ ပအီၣ်ဘၣ် လၢတနံၤဘၣ်တနံၤလၢကစၢ်ယွၤကတဲာ်ကတီၤန့ၢ်ပှၤကစီဒီ, တဘျီတခီၣ်န့ၣ်န့ၣ် ပသးန့ၣ်န့ၣ် လၢပကထံၣ်က့ၤဝဲဒၣ်လၢတၢ်ဆိၣ်ဂ့ၤအမဲာ်ညါန့ၣ်န့ၣ် ပထံၣ်ဝဲဒၣ် တၢ်လၢအကီအခဲအါဒိၣ်န့ၢ်ပတၢ်ဆိၣ်ဂ့ၤသ့ၣ်တဖၣ် တဘျီတဘျီကဲထီၣ်သးသ့. အဃိန့ၣ်ဒီး ပဘၣ်ပလီၢ်ဘၣ်က့ၤပသး, ပသုတကဲထီၣ်ဘၣ်ဒ်သိး ပှၤအံၣ်စရ့လးဖိသ့ၣ်တဖၣ်တဂ့ၤ. ဘၣ်မနုၤအဃိသတးလဲၣ်, လၢအဝဲသ့ၣ်အတၢ်ကဒုကဒ့ၣ်အဃိသတးဒီးန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဖဲလၢအဆၢဖိ 6 န့ၣ်, ဒီးယွၤမၢလီၤဂုၢ်စရးတဖၣ်လၢပှၤဂီၢ်မုၢ်အကျါ, ဒီးအ့ၣ်ပှၤဂီၢ်မုၢ်, ဒီးပှၤအါဂၤသံလၢအံၣ်စရ့လးအကျါလီၤ. မ့ၢ်ကွၢ်က့ၤ လၢပယီၤကျိာ်ဒုန့ၣ်န့ၣ် ဂုၢ်စရးဒုန့ၣ်န့ၣ် မံမှံၤ, အဲၣ်ဒိးတဲဝဲဒၣ်လၢဂုၢ်မ့ၣ်အူ, ဂုၢ်မ့ၣ်အူ လၢဂ့ၤဘြံၤကျိာ်ဒုန့ၣ်န့ၣ် တဲဝဲဒၣ်ကိၢ်ဒိၣ်ဒိၣ်, စရးအကျိာ်ဒုန့ၣ်န့ၣ် မ့ၢ်ဝဲဒၣ်ကိၢ်ဒိၣ်ဒိၣ်, အဲၣ်ဒိးတဲဝဲဒၣ်လၢ ဂုၢ်လၢအ့ၣ်တၢ်ဒ်အစူၢ်အၢ ဒ်သိးဒီး တုၤအ့ၣ်ဘၣ်နၤတဘျီန့ၣ်န့ၣ် ကိၢ်အူကိၢ်ကဲ ဒ်မ့ၣ်အူအီၣ် တၢ်ကိၢ်ဒိၣ်. အဃိဒီး ပအဲၣ်ဒိးတဲဝဲဒၣ်လၢ ပှၤလၢအတစံးဘျုးကစၢ်ယွၤ မ့ၢ်တသ့ၣ်နီၣ်က့ၤကစၢ်ယွၤအတၢ်မၤဂ့ၤအဃိသတးဒီးန့ၣ်န့ၣ် တၢ်အိၣ်မူအံၤန့ၣ်န့ၣ် ကလဲၤဝဲဒၣ်လၢ တၢ်ဟးဂီၤလီၤ. ကလဲၤဝဲဒၣ်လၢတၢ်ဟးဂီၤလီၤ. အဃိန့ၣ်ဒီး မုၢ်တဂီၤညါအံၤ လၢတၢ်ဂ့ၢ်လၢကမၤလိ လၢအခိၣ်တီဒုန့ၣ်န့ၣ် မ့ၢ်ဝဲဒၣ် ကွၢ်ထီၣ်နဲဆူယ့ၣ်ၡူးအအိၣ်လီၤ. ကွၢ်ထီၣ်နဲဆူယ့ၣ်ၡူးအအိၣ်လီၤ. တနံၤညါအံၤ ပတၢ်ကီတၢ်ခဲ ပမ့ၢ်ကွၢ်ထီၣ်ဒၣ်ထဲလၢပတၢ်ကီတၢ်ခဲ, ပမ့ၢ်ကွၢ်ထီၣ်ဒၣ်ထဲလၢပတၢ်ကိၢ်တၢ်ဂီၤဒုန့ၣ်န့ၣ်န့ၣ် ပတၢ်အိၣ်မူန့ၣ်န့ၣ် ကလဲၤသးဒၣ်လၢ တၢ်ဟးဂူာ်ဟးဂီၤလီၤ. တၢ်ဟးဂူာ်ဟးဂီၤလီၤ. ဆိကမိၣ် ပှၤလၢအကွၢ်ဝဲဒၣ် Facebook သ့ၣ်တဖၣ်ဒုးကထံၣ်ဝဲဒၣ်လီၤ. တရူးဖိသၣ်ခွါဖိ ဒိၣ်တၢ်ဂ့ၤမး အိၣ်ဒၣ် 21 နံၣ်ဖိလီၤ. အဝဲသ့ၣ် ပသ့ၣ်ညါဘၣ်လၢမၤသံလီၤက့ၤအသး, အဝဲမၤသံလီၤက့ၤသး တ့ၢ်လီၤသံသးလၢအဝဲသ့ၣ်အထံအကီၢ်လၢ တိၤဖးဒိၣ်အလိၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢတၢ်အိၣ်သး လၢခီဖျိလၢအဝဲအတၢ်အဲၣ် ဒီး လၢတၢ်အဲၣ်အံၤအဖီခိၣ်န့ၣ်န့ၣ် အဝဲတုၤဒၣ်လဲာ် မၤသံလီၤဘၣ်က့ၤအသး, ပှၤတနီၤနီၤဒုးသ့ၣ်ညါတၢ်ဂ့ၢ်ဝဲန့ၣ် တၢ်ကထံၣ်ဘၣ်က့ၤလီၤ. တၢ်ခါအံၤကဲလီၤသးဒ်သိးဒီး တၢ်ကစီၣ်လၢမၤသးဒ်သိးဒီး ပှၤတဂၤလၢအအဲၣ်တၢ် တုၤဒၣ်လဲာ်လၢအဝဲ ပှၤတထံၣ်က့ၤ အဝဲအတၢ်အဲၣ် ပှၤတသ့ၣ်ညါက့ၤအဝဲအတၢ်အဲၣ်အဆၢကတီၢ်န့ၣ်န့ၣ် အဝဲမၤဂ့ၤတ့ၢ်လံဝဲဒၣ်ပှၤလၢအဲၣ်အီၤ လၢအဝဲအဲၣ်ဝဲဒၣ်တကပၤန့ၣ် မၤဂ့ၤတ့ၢ်လံဝဲခဲလၢာ်လီၤ. တချုးသံဒၣ်လဲာ်န့ၣ်န့ၣ် ကယဲၢ်မ့ၢ်တိၢ်လၢအိၣ်လၢအဝဲအအိၣ်န့ၣ်န့ၣ် လွဲက့ၤဝဲဒၣ်လၢပှၤလၢအဝဲအဲၣ်ဝဲအ bank account ပူၤခဲလၢာ်ခဲဆ့မးဒီး မၤသံလီၤအသးလီၤ. ဘၣ်ဆၣ်သနာ်က့န့ၣ် အဝဲဒုးတန့ၢ်ဘၣ်က့ၤဝဲဒၣ်ပှၤတဂၤန့ၣ်အတၢ်အဲၣ်ဘၣ်. အဝဲန့ၣ်ပထံၣ်ဘၣ်က့ၤဝဲဒၣ်မ့ၢ်ဒၣ်ဟီၣ်ခိၣ် အတၢ်ပာ်ဖျါတၢ်အဲၣ်ဒ်လီၤ. တနံၤညါအံၤ ပကထံၣ်ဘၣ်က့ၤဝဲဒၣ် ခဲအံၤပကစၢ်သးဘိယ့ၣ်ၡူးခရံာ်အတၢ်အဲၣ် ဟီၣ်ခိၣ်ဖိ လၢအအဲၣ်တၢ်တဂၤမး မ့ၢ်တထံၣ်က့ၤဝဲဒၣ် ပှၤလၢအအဲၣ်ဆၢက့ၤအီၤတဂၤအံၤန့ၣ်န့ၣ် အဝဲအတၢ်အိၣ်မူမၤဟးဂီၤဝဲ. ဘၣ်ဆၣ်သနာ်က့ ပကစၢ်သးဘိယ့ၣ်ၡူးခရံာ်ဒုန့ၣ်န့ၣ် အဝဲစ့ၢ်ကီးမ့ၢ်ပှၤတဂၤလၢအဲၣ်ပှၤတခီတၢၤလီၤ. တခီတၢၤလီၤ. လၢပတသ့ၣ်ညါအီၤတဲဂၤ အဝဲအဲၣ်ပှၤ ဒီး အတၢ်တိာ်လၢကအုၣ်က့ၤခီၣ်က့ၤပှၤန့ၣ် ကအုၣ်က့ၤခီၣ်က့ၤပှၤလီၤ. နသ့ၣ်ညါဂ့ၤ နတသ့ၣ်ညါဂ့ၤ ကစၢ်ခရံာ်ဒုန့ၣ်န့ၣ် အဝဲကဘၣ်မၤဒီးကဘၣ်အဲၣ်ပှၤန့ၣ် အဝဲမ့ၢ်ဝဲဒၣ်အမူအဒါလီၤ. အဃိဒီး ပထံၣ်ဘၣ်က့ၤဝဲဒၣ်လၢ အံၣ်စရ့လးအကျါ ဘၣ်တၢ်မၤသံဝဲဒၣ်ခီဖျိလၢ ဘၣ်သံဝဲဒၣ်အါအါဂီၢ်ဂီၢ် ခီဖျိလၢဂုာ်အတၢ်အဲၣ်အံၤဝဲန့ၣ်လီၤ. အဃိဒီး ဒ်မုၢ်တဂီၤညါအံၤ ဘၣ်ကွၢ်ထီၣ်ဝဲဒၣ်ဆူ ကစၢ်ယ့ၣ်ၡူးခရံာ်အအိၣ်အသိးဒီးန့ၣ်န့ၣ် ပဝဲသ့ၣ်တဖၣ် ပထံၣ်ဘၣ်က့ၤကဒီးဖဲလၢ လံာ်လွံၢ်မိၤၡ့ အဆၢဒိၣ် 21 အဆၢဖိ 7 န့ၣ်, ဒီးပှၤဂီၢ်မုၢ်ဟဲဆူ စီၤမိၤၡ့အအိၣ်ဒီးစံးဝဲဒၣ်, ပမၤလံတၢ်ဒဲးဘးလံ, အဂ့ၢ်ဒ်အံၤ, ပကတိၤထီဒါဘၣ်ယွၤလံ ဒီးဘါထုကဖၣ်ယွၤ, ဒ်သိးအကဒုးဟးထီၣ်ကွံာ်ဂုၢ်တဖၣ်အံၤ လၢပအိၣ်တက့ၢ်. ဒီးစီၤမိၤၡ့ဘါထုကဖၣ်လၢပှၤဂီၢ်မုၢ်အဂီၢ်လီၤ. ပမ့ၢ်ကွၢ်ကဒီးက့ၤလၢအဆၢဖိ 8 န့ၣ်, ဒီးယွၤစံးဘၣ်စီၤမိၤၡ့, တ့ဂုၢ်စရၤလၢနဂီၢ်တဘိ, ဒီးပာ်အီၤလၢနီၣ်ထိဘိအဖီခိၣ်တက့ၢ်. ဒီးတၢ်ကမၤအသးလၢကယဲၢ်ပှၤလၢဂုၢ်အံၤအီၤတဂၤလၢ်လၢ်န့ၣ် တုၤအကွၢ်ထီၣ်အီၤဒီးကမူထီၣ်ဝဲလီၤ. 9 န့ၣ်န့ၣ် စီၤမိၤၡ့တ့လၢဂုၢ်တိၢ်ဘီတဘိ, ဒီးပာ်လၢနီၣ်ထိဘိအဖီခိၣ်လီၤ. ဒီးတၢ်မၤအသးလၢဂုၢ်မ့ၢ်အ့ၣ်ပှၤတဂၤဂၤန့ၣ် တုၤအကွၢ်ထီၣ်နီၣ်ထိဘိဒီးမူထီၣ်ဝဲလီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢကစၢ်ယွၤ အဝဲ ဖဲလၢပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် ကတိၤကမၣ်ဘၣ်ဝဲဒၣ်ကစၢ်ယွၤ, ဒီးကတိၤကမၣ်ဘၣ်ဝဲဒၣ် စီၤမိၤၡ့အဆၢကတီၢ်န့ၣ်န့ၣ် သ့ၣ်ညါလီၤဝဲဒၣ်လၢအဝဲသ့ၣ်မၤကမၣ်ဘၣ်တၢ်လံ, ဒီးမၤတၢ်ဒဲးဘးလံ, အဃိဒီးကစၢ်ယွၤစံၣ်ညီၣ်အီၤလံသ့ၣ်ညါဝဲဒၣ်. တၢ်မ့ၢ်လၢစီၤမိၤၡ့ဘါထုကဖၣ်န့ၢ်ဝဲဒၣ်လၢအဝဲသ့ၣ်အဂီၢ်, ဒီးစီၤမိၤၡ့ဘါထုကဖၣ်, ဒီးကစၢ်ယွၤဒုး, ကစၢ်ယွၤကတိၤတၢ်ဒီးစီၤမိၤၡ့ လၢကဘၣ် ဘီတ့ထီၣ်ဝဲဒၣ် လၢမ့ၢ်ဝဲဒၣ်ဂုၢ်စရၤ လၢတိၢ်ဘီလီၤ. ဒီးဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ တၢ်မၤအသး ကယဲၢ်မ့ၢ်ပှၤလၢအကွၢ်ထီၣ်ဝဲဒၣ် ဂုၢ်စရၤလၢနီၣ်ထိဘိလၢအံၤန့ၣ်န့ၣ် ဒိးန့ၢ်ဘၣ်က့ၤဝဲဒၣ်တၢ်မူလီၤ. ဒိးန့ၢ်ဘၣ်ဝဲဒၣ်တၢ်မူလီၤ. အဃိဒီး ဂုၢ်တိၢ်ဘိအံၤ မ့ၢ်တၢ်အကဒုတမံၤလၢ အဘၣ်ထွဲဒီးယ့ၣ်ၡူးန့ၣ်လီၤ. တနံၤညါအံၤ ဖဲလၢစီၤနံၤကဒ့မုၣ် ကစၢ်ယ့ၣ်ၡူးခရံာ် အတၢ်ဒုးနၢ်ပၢၢ်က့ၤအီၤလၢ ဘၣ်ထွဲဒီးလံာ်လွံၢ်မိၤၡ့အဆၢဒိၣ် 21 ဖျါဖဲဒၣ်လၢလံာ်ယိၤဟၣ်အဆၢဒိၣ် 3 အဆၢဖိ 14, 15 အံၤန့ၣ်န့ၣ်, ဒ်စီၤမိၤၡ့ယူာ်ထီၣ်ဂုၢ်လၢပှၢ်မုၢ်ကနၢအသိး ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိးလီၤ. ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူထူယိာ်လၢအီၤလီၤ. အဝဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ် ပာ်ဖျါထီၣ်န့ၢ်ဝဲဒၣ် မ့ၢ်ဒၣ်တၢ်အကဒု, မ့ၢ်ဒၣ်တၢ်အဒိအတဲာ်လီၤ. မ့ၢ်ဒၣ်တၢ်အဒိအတဲာ်လၢအဘၣ်ထွဲဒီးပကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီး ဒ်စီၤမိၤၡ့ယူာ်ထီၣ်ဝဲဒၣ် တိာ်ဘီလၢပှၢ်မုၢ်ကနၢ ဒီးပှၤအံၣ်စရ့လးဖိသ့ၣ်တဖၣ် ခီဖျိလၢအမၤအတၢ်ဒဲးဘး ဒီးမၤကမၣ်ဘၣ်ယွၤ ဒီးကတိၤကမၣ်ဘၣ်တၢ်သ့ၣ်တဖၣ်န့ၣ်န့ၣ် ဖဲအကွၢ်ထီၣ်ဝဲဒၣ် နီၣ်ထိးဘိလၢအမ့ၢ်ဝဲဒၣ် အုၣ်စရါ ဖဲလၢ အဝဲသ့ၣ်ကွၢ်ထီၣ်ဝဲအဆၢကတီၢ်န့ၣ်န့ၣ် ဘၣ်တၢ်မၤဘျါက့ၤဝဲဒၣ် ဘၣ်ဃးဒီးတၢ်အစူၢ် ပမ့ၢ်တဲတၢ်ဆူးတၢ်ဆါ ဒီးမၤန့ၢ်က့ၤဝဲဒၣ်တၢ်မူလီၤ. ဒီးလၢ ပမ့ၢ်ကွၢ်က့ၤပဝဲ လၢပှၤတၢ်ဒဲးဘးဖိသ့ၣ်တဖၣ်အဂီၢ် စ့ၢ်ကီးနာ်က့န့ၣ်န့ၣ် ပကစၢ်ယ့ၣ်ၡူးခရံာ် ဘၣ်တၢ်ယူာ်ထီၣ်အသး လၢထူၣ်စုညါအလိၤ ဒ်သိးဒီး ပဝဲပှၤလၢအစူၢ်က့ၤနာ်က့ၤအီၤတဖၣ်န့ၣ် ကဘျါက့ၤဝဲဒၣ်လၢတၢ်ဒဲးဘး ဒီးပကမူထီၣ်က့ၤဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဖဲလၢလံာ်ယိၤဟၣ်အဆၢဒိၣ် 12 အဆၢဖိ 32 ဒီး 33 န့ၣ်န့ၣ်, ယဲဒၣ်အံၤ ယမ့ၢ်ဘၣ်တၢ်ယူာ်ထီၣ်သးလၢဟီၣ်ခိၣ်ချၢဒီး ယကမိၣ်ဃီၣ်ပှၤခဲလၢာ်ဆူယအိၣ်လီၤ. ကတိၤတၢ်န့ၣ် မ့ၢ်အဒုးနဲၣ်ဝဲလၢအကသံဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အတၢ်မ့ၢ်တၢ်လၢအပာ်ဖျါထီၣ်ဝဲဒၣ်တမံၤ ဖဲလၢလံာ်ယိၤဟၣ်အဆၢဒိၣ် 12 ဆၢဖိ 32 ဒီး 33 စ့ၢ်ကီးန့ၣ်လီၤ. အဝဲန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် အခီပညီဒ်န့ၣ်န့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်ဘၣ်တၢ်ယူာ်ထီၣ်အီၤလၢထူၣ်စုညါအလိၤအဂ့ၢ်, ဒ်ကစၢ်ယ့ၣ်ၡူးခရံာ်တူၢ်သံသးလၢပဂီၢ်အဂ့ၢ်န့ၣ်လီၤ. ဒီးပမ့ၢ်ကွၢ်က့ၤ ကစၢ်ယ့ၣ်ၡူးခရံာ်အတၢ်သံဒီးအတၢ်ဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် မ့ၢ်ဝဲဒၣ် တၢ်လၢအမၤလၢထီၣ်ပှဲၤထီၣ်က့ၤဝဲဒၣ် ပဝဲပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ် အတၢ်မုၢ်လၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ် ဖဲလၢလံာ်အ့းဖ့းစူးအဆၢဒိၣ် 1 ဆၢဖိ 20 ဒီး 21 န့ၣ်န့ၣ်, လၢအမၤဝဲလၢအစိအကမီၤအဂံၢ်အဘါလၢခရံာ်အပူၤ, ဖဲအဒုးဂဲၤဆၢထၢၣ်အီၤလၢတၢ်သံအပူၤ, ဒီးပာ်အီၤလၢအစုထွဲလၢမူခိၣ်အလီၢ်တဖၣ်, လၢတၢ်အခိၣ်, ဒီးတၢ်အဒိၣ်အထီ, ဒီးတၢ်ကဲကစၢ်, ဒီးကယဲၢ်တၢ်အမံၤလၢတၢ်ကိးဝဲ ထဲအအံၤတဃၣ်ဧိၤတမ့ၢ်ဘၣ်, မ့ၢ်ခဲကိာ်တဃၣ်စ့ၢ်ကီးအဖီခိၣ်, အဝဲအံၤန့ၣ်ဘၣ်ထွဲဒီး တနံၤညါအံၤ ပကစၢ်သးဘိယ့ၣ်ၡူးခရံာ် လၢအတၢ်မၤန့ၢ်ပှၤန့ၣ်န့ၣ် တမ့ၢ်ထဲလၢ ခဲကိာ်တဃၣ်အံၤအဂီၢ်ဘၣ်, တၢ်အိၣ်မူလၢခံ, တမ့ၢ်ထဲလၢအခဲအံၤဘၣ်မး, လၢခဲကိာ်တဃၣ်အဂီၢ်စ့ၢ်ကီးနာ်က့န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အတၢ်မၤတ့ၢ်လံပှၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ် ဒ်သိးဒီးမုၢ်ကၢၢ်န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် ဒုးနဲၣ်ဖျါန့ၢ်ဝဲဒၣ်စီၤနံၤကဒ့မူး တၢ်အဒိအတဲာ် လၢအမ့ၢ်ဝဲဒၣ် ဘၣ်ဃးဒီးစီၤမိၤၡ့အတၢ်ယူာ်ထီၣ်ဝဲဒၣ်ဂုၢ်, ဒီးကစၢ်ယ့ၣ်ၡူးခရံာ်ကဘၣ်တၢ်ယူာ်ထီၣ်အသးလၢသ့ၣ်ဖျၢၣ်ထူၣ်စုညါအလိၤအသိးဒီးန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် မၤကမၣ်ဘၣ်ဖုးက့ၤတၢ်, မၤကမၣ်ဘၣ်က့ၤတၢ် လၢအမ့ၢ်ဝဲဒၣ် အဝဲသ့ၣ်န့ၣ်န့ၣ် လၢခံန့ၣ်န့ၣ် ဂုၢ်လၢအဝဲသ့ၣ်အကွၢ်ထီၣ်ဝဲန့ၣ်န့ၣ် တမ့ၢ်ထဲလၢတၢ်ပနီၣ်လိာ်ဘၣ်. နီၢ်နီၢ်တခီတၢ်လၢဂုၢ်အံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤဟ့ၣ်ဝဲဒၣ်တၢ်ပနီၣ်တခါလီၤ. ဘၣ်ဆၣ်သနာ်က့န့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် လၢတၢ်ပနီၣ်အံၤအဖီခိၣ်န့ၣ်န့ၣ် အဝဲသ့ၣ် ဘူၣ်ထီၣ်ဘါထီၣ်ဘၣ်ဝဲ ဒီး ဆိးကဲ မၤဝဲဒၣ်တၢ်လုၢ်နၢမူဆိးကဲလၢ ဂုၢ်အံၤအမဲာ်ညါန့ၣ်လီၤ. အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ်ဖဲလၢခံစီၤပၤ အဆၢဒိၣ် 18 ဆၢဖိ 1 ဒီး 4 အံၤန့ၣ်န့ၣ် ပာ်ဖျါဝဲဒၣ် လၢတၢ်လီၤသးအုးတခါလၢအမ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဖဲလၢစီၤမိၤၡ့ အတ့လီၤဝဲဒၣ် ဂုၢ်တိၢ်ဘီအံၤန့ၣ်န့ၣ် အဝဲသ့ၣ်က့ၤယုၢ်ဝဲဒၣ်အမံၤလၢတၢ်မနုၤလဲၣ်န့ၣ် နဃုၡတၢ်, အဝဲန့ၣ်န့ၣ် မၤလၤကပီၤဝဲဒၣ် ဒ်ကစၢ်ယွၤအသိး, ဒီးလုၢ်ထီၣ်ဝဲဒၣ်, ဒီးဆိးကဲနၢမူဝဲဒၣ် ဂုၢ်တိၢ်ဘီအံၤလၢအမဲာ်ညါစ့ၢ်ကီးန့ၣ်လီၤ. ပအဲၣ်ဒိးတဲဝဲဒၣ်တၢ်မနုၤလဲၣ်န့ၣ်န့ၣ် ကဲထီၣ်က့ၤဝဲဒၣ်လၢ တထံၣ်တုၤဝဲဒၣ်လၢကစၢ်ယွၤလၢၤဘၣ်. မ့မ့ၢ်တခီထံၣ်ဖျါဝဲဒၣ်တၢ်လၢအမဲာ်အံၤန့ၣ်န့ၣ် ပာ်ဒိၣ်ပာ်ထီဘၣ်က့ၤဝဲဒၣ်, ပာ်ဒိၣ်ပာ်ထီဘၣ်က့ၤဝဲဒၣ်, ဒီးတုၤဒၣ်လဲာ်လၢ ပမ့ၢ်တဲန့ၣ်န့ၣ် လုၢ်ထီၣ် မၤဆိးကဲနၢမူတၢ်, ဒီးကဲထီၣ်က့ၤဝဲဒၣ်ဒ်သိးဒီးအဝဲ ပမ့ၢ်တဲလိၤလိၤန့ၣ်န့ၣ် မၤသးဒ်သိးဒီး အဘါထီၣ်ဘၣ်က့ၤဝဲဒၣ် ဂုၢ်တိၢ်ဘီအံၤစ့ၢ်ကီးန့ၣ်လီၤ. အဃိဒီးတၢ်လၢယတဲလၢအခီၣ်ထံးန့ၣ်န့ၣ် ပဝဲတဘျီတခီၣ်န့ၣ်န့ၣ် ပတၢ်ကွၢ်န့ၣ်န့ၣ် တတုၤဝဲဒၣ်လၢပကစၢ်သးဘိယ့ၣ်ၡူးခရံာ် လၢအတူၢ်သံသးလၢပဂီၢ်, တတုၤဝဲဒၣ်ဆူအဝဲအအိၣ်လိၤလိၤဘၣ်. မ့မ့ၢ်တခီပတၢ်ကွၢ်န့ၣ်န့ၣ် တူၢ်ထဲဒၣ်ထဲလၢ သ့ၣ်ဖျၢၣ်ထူၣ်စုညါအလိၤ, ထူၣ်စုညါဖိတဘိ, ဒီးတူၢ်ဒၣ်ထဲလၢ တၢ်ဂီၤဖိတဘ့ၣ်, ဒီးပကွၢ်ဝဲဒၣ် တတုၤဃီၤဆူကစၢ်ယ့ၣ်ၡူးခရံာ်အိၣ် တုၤထီၣ်ဘးလၢလၢပှဲၤပှဲၤဘၣ်. အဃိန့ၣ်ဒီး တဘျီတခီၣ်န့ၣ်န့ၣ် ပကဲထီၣ်ဘၣ်က့ၤဝဲဒၣ် ပှၤလၢအဘါဘၣ်ဖုးတၢ်ဂီၤတၢ်ဖီၣ်, ဘၣ်မနုၤအဃိသတးလဲၣ် ပပာ်ဒိၣ်ဘၣ်က့ၤဝဲဒၣ် တၢ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိန့ၣ်ဒီးန့ၣ်န့ၣ် တနံၤညါအံၤ ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲဒုးသ့ၣ်နီၣ်ထီၣ်က့ၤဝဲဒၣ် စီၤနံၤကဒ့မူး တၢ်အိၣ်ဖျဲၣ် 21 စုအဂ့ၢ်အသိးဒီးန့ၣ်န့ၣ် လၢတၢ်ပာ်ဖျါထီၣ်ဝဲဒၣ်အသိး, ဒီးပက့ၤဒုးသ့ၣ်နီၣ်ထီၣ်က့ၤဝဲဒၣ် ဘၣ်ထွဲဒီး ဖဲလၢ လံာ် 2 စီၤပၤ ဆၢဒိၣ် 18 အဆၢဖိ 1 4 အံၤစ့ၢ်ကီးနာ်က့န့ၣ် ပာ်ဖျါဝဲဒၣ် ဒီးအံၣ်စရ့လးအစီၤပၤ လၢမ့ၢ်ဝဲဒၣ်စီၤပၤအ့လးအဖိခွါ စီၤဟိၤၡ့အနံၣ်ပှဲၤထီၣ် 3 နံၣ်တနံၣ်န့ၣ်န့ၣ် တၢ်မၤအသးလၢယူဒၤအစီၤပၤ စီၤအၤဃၣ်အဖိခွါ စီၤဃံးစကံယၤ ကဲသီစီၤပၤလီၤ. လၢအကဲသီစီၤပၤန့ၣ် အသးပှၢ် 25 နံၣ်, ဒီးကဲစီၤပၤလၢယရူၤၡလ့ၣ်အပူၤ 27 နံၣ်လီၤ. ဒီးအမိၢ်အမံၤန့ၣ် မ့ၢ်နီၢ်အဘံ, ဒီးစီၤစကၤရၤအဖိမုၣ်လီၤ. ဒီးအဝဲဒၣ်မၤတၢ်ဂ့ၤလၢယွၤအမဲာ်ညါ, ဒ်ကယဲၢ်တၢ်လၢအပၢ်စီၤဒၤဝံးမၤဝဲအသိးန့ၣ်လီၤ. သူၣ်ကွံာ်တၢ်လီၢ်ထီၣ်ထီတဖၣ်, ဒီးမၤကၢ်လီၤကလဲတၢ်ဂီၤတဖၣ်, ဒီးကူၣ်လီၤကွံာ်အၡ့ရၣ်, ဒီးမၤကၢ်လီၤကလဲဂုၢ်တိၢ်လၢစီၤမိၤၡ့တ့ဝဲန့ၣ်လီၤ. အဂ့ၢ်ဒ်အံၤ, ပှၤအံၣ်စရ့လးဖိ စိာ်ကဲၤနၢမူလၢအမဲာ်ညါတုၤလီၤလၢမုၢ်တနံၤန့ၣ်လီၤ. ဒီးကိးအီၤလၢ နဃုၡတၢ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ဘၣ်ဃးဒီး စီၤပၤလၢအမ့ၢ်ဝဲဒၣ် ဃံးစကံယၤ, အဝဲအနီၢ်ကစၢ်ဒၣ်ဝဲ ကယဲၢ်မ့ၢ်ပှၤအံၣ်စရ့လးဖိသ့ၣ်တဖၣ်လၢ အတၢ်ဘူၣ်တၢ်ဘါလၢအကမၣ်သ့ၣ်တဖၣ်န့ၣ် အဝဲမၤဟးဂီၤက့ၤဝဲဒၣ်ခဲလၢာ်ခဲဆ့, ဒီးအဝဲပအဲၣ်ဒိးပာ်ဖျါဝဲဒၣ်ဘၣ်ဃးဒီး တၢ်လၢ ကစၢ်ယွၤဟ့ၣ်လီၤဝဲဒၣ်စီၤမိၤၡ့ လၢအဝဲသ့ၣ်အဂီၢ် ဒ်သိးဒီးကကွၢ်ထီၣ်ဝဲ လၢကန့ၢ်က့ၤတၢ်မူ ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်အတၢ်ကွၢ်န့ၣ်န့ၣ် တုၤဒၣ်ထဲလၢဂုၢ်တိၢ်ဘီအံၤလီၤ. တတုၤဝဲဒၣ်လၢကစၢ်ယွၤလၢအမၤမူအဝဲသ့ၣ်သ့ဘၣ်. ဂုၢ်တိၢ်ဘီဒုမၤမူက့ၤ ပှၤအံၣ်စရ့လးဖိတသ့ဘၣ်. မ့ၢ်ဒၣ်တၢ်ပနီၣ်တမံၤလၢပှၤလၢအကွၢ်ထီၣ်ဝဲမးဒီး ကန့ၢ်ဘၣ်တၢ်မူလီၤ. အဃိဒီးပကစၢ်သးဘိယ့ၣ်ၡူးခရံာ်ဘၣ်တၢ်ယူၢ်ထီၣ်ဝဲဒၣ်အသးသမူလၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ, မ့ၢ်ဒၣ်လၢပှၤလၢကွၢ်ထီၣ်ဝဲသ့ၣ်တဖၣ်အဂီၢ်လီၤ. ပှၤမ့ၢ်ကွၢ်ထီၣ်မးဒီးကန့ၢ်ဘၣ်တၢ်မူလီၤ. မ့ၢ်တကွၢ်ထီၣ်ဒုတန့ၢ်ဘၣ်တၢ်မူဘၣ်. ဘၣ်ဆၣ်သနာ်က့န့ၣ်န့ၣ် ပတၢ်ကွၢ်ထီၣ်အံၤစ့ၢ်ကီးနာ်က့န့ၣ်န့ၣ် ကဘၣ်တုၤဃီၤဝဲဒၣ်ဆူ ပကစၢ်သးဘိယ့ၣ်ၡူးခရံာ်အိၣ် ကဘၣ်တုၤထီၣ်ဘးဝဲဒၣ်ဆူ ပကစၢ်သးဘိယ့ၣ်ၡူးခရံာ်အိၣ်စ့ၢ်ကီးန့ၣ်လီၤ. သုတမ့ၢ်ထဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် လၢအကွၢ်ထီၣ်ဝဲ ဒီးအဖျါဒၣ်ထဲလၢဂုၢ်တိၢ်ဘီ, ဒီးဆိကမိၣ်က့ၤဝဲဒၣ်လၢဂုၢ်တိၢ်ဘီအံၤအိၣ်ဒီးအစိအကမီၤ, ဒီးဘူၣ်ထီၣ်ဘါထီၣ်, ဒီးမၤလၤကပီၤထဲဂုၢ်တိၢ်ဘီတဂ့ၤ. ကဘၣ်မ့ၢ်ဝဲဒၣ် လၢတၢ်လၢအတုၤထီၣ်ဘးဝဲဒၣ်ဆူ ကစၢ်ယွၤအအိၣ်လိၤလိၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ်လၢ ဖဲလၢအဆၢဖိ 4 အဝဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ် လၢဘၣ်ဃးဒီးပှၤအံၣ်စရ့လးဖိသ့ၣ်တဖၣ်အတၢ်စိာ်ကဲၤနၢမူ လၢအမဲာ်ညါ ဒီးတီၤလီၤဝဲဒၣ်လၢမုၢ်တနံၤန့ၣ်လီၤ. အဃိဒီးပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်နာ်က့န့ၣ် တဘျီတဘျီန့ၣ်န့ၣ် ပတၢ်အိၣ်မူန့ၣ်န့ၣ် ကဲထီၣ်ဘၣ်က့ၤဝဲဒၣ် လၢ ပတၢ်ဘၣ်ပပာ်ဒိၣ်ပာ်ကဲပသ့ၣ်ဝဲဒၣ် ထူၣ်စုညါသ့ၣ်တဖၣ် ဒီးတၢ်ဂီၤသ့ၣ်တဖၣ်အံၤန့ၣ်န့ၣ် ပမ့ၢ်ကွၢ်က့ၤဝဲဒၣ်တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်တၢ်အဒိအတဲာ်လၢပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. တမ့ၢ်လၢတၢ်လၢပကဘၣ်ပာ်အီၤ ဒ်တၢ်လၢအိၣ်ဒီးအစိအကမီၤ, တမ့ၢ်တၢ်လၢအကမၤက့ၤပတၢ်အိၣ်မူ အလၢအပှဲၤအထီၣ်ဘးဘၣ်. မ့ၢ်ဒၣ်တၢ်လၢအမၤလၢပှဲၤက့ၤထီၣ်ဘးန့ၣ်န့ၣ် လၢသ့ၣ်ဖျၢၣ်ထူၣ်စုညါအလိၤ ပကစၢ်သးဘိယ့ၣ်ၡူးခရံာ်န့ၣ်လီၤ. မ့ၢ်ကွၢ်က့ၤလၢသ့ၣ်ဖျၢၣ်ထူၣ်စုညါအလိၤဒုန့ၣ်န့ၣ် တၢ်ဘျၣ်နာ်က့န့ၣ်န့ၣ် အသ့ၣ်ဖျၢၣ်ထူၣ်စုညါအိၣ်လီၤ. ဘၣ်မနုၤအဃိသတးလဲၣ်, နမ့ၢ်ကွၢ်က့ၤလၢရိမ့ၤအစိၤအဆၢကတီၢ်န့ၣ် ကယဲၢ်မ့ၢ်ပှၤလၢအမၤကမၣ်တၢ်ခဲလၢာ်န့ၣ်န့ၣ် ဘၣ်တၢ်မၤသံအီၤဒၣ်လၢသ့ၣ်ဖျၢၣ်ထူၣ်စုညါအလိၤလီၤ. အဃိဒီးတနံၤညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်တဂီၤညါအံၤ ပကကွၢ်ထီၣ်နဲဒၣ်ဆူပကစၢ်ယ့ၣ်ၡူးခရံာ်အအိၣ် လၢတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ် သုတဖျါထဲလၢပကွၢ်ထီၣ်ထဲလၢသ့ၣ်ဖျၢၣ်ထူၣ်စုညါတခါအံၤအလိၤတဂ့ၤ. မ့မ့ၢ်တခီလၢသ့ၣ်ဖျၢၣ်ထူၣ်စုညါအလိၤ ပှၤလၢအတူၢ်သံသးလၢပဂီၢ်လၢမ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ် လၢအမၤတ့ၢ်န့ၢ်ပှၤခဲလၢာ်ခဲဆ့အံၤတဂၤ ကဖျါဝဲဒၣ် လီၤတံၢ်လီၤဆဲးလၢပတၢ်ကွၢ်ထီၣ်ဝဲဒၣ် ဒီးပကန့ၢ်ဘၣ်က့ၤဝဲဒၣ်တၢ်မၤဘျါ, ပကန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤဆိၣ်ဝါ လၢအိၣ်ကတဲာ်ကတီၤသးလၢကစၢ်ယွၤအတၢ်ကတဲာ်ကတီၤအံၤန့ၣ်န့ၣ် ကမ့ၢ်ပဝဲကိးဒံနီၢ်ဂၤဒဲး ပတၢ်န့ၢ်သါ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.